နၤလၢအဂ့ၤ သမူသကိး ပုၢ်ဝဲၢ်နီၢ်ကၠီဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဟါညါအံၤ တဂီၤညါအံၤ အဝဲ ကအဲၣ်ဒိးတဲဝဲဒၣ်တၢ်ကစီၣ် တဆံးတက့ၢ်န့ၣ်လီၤ. တၢ်ကစီၣ်ဖိလၢယကတဲအီၤန့ၣ် တၢတၢတခါန့ၣ် ပှၤလၢအတူၢ်လိာ်မ့ၢ်အီၤလဲၣ်တဂၤလၢ်လၢ်န့ၣ် တၢ်ကီတၢ်ခဲဘၣ်အီၤ မ့ၢ်ကွၢ်က့ၤလၢယံာ်တယၢ်ဆံ မ့ၢ်ကွၢ်က့ၤလၢတၢ်စူၢ်တၢ်နာ်အကျဲန့ၣ် တၢ်ကီတၢ်ခဲဘၣ်အီၤဖးဒိၣ်ညါမ့ၢ်နီၤ. အဝဲန့ၣ်တခါ တၢ်ဆူညါတခါန့ၣ် အဝဲ န့ၢ်အီၤလဲၣ် ဟးဝဲဒၣ်ဒီးမၤဒၣ်အယၣ်တနၢ်ဘိၣ်စံးမၤက့န့ၣ် ဟးတဲဝဲဒၣ်လၢထံကိးဘ့ၣ်ကီၢ်ကိးဘ့ၣ် လၢပှၤကဟဲမၤဝဲဒၣ် investment ရင်းနှီးမြှုပ်နှံ မ့ၢ်နီၤ. နာ်က့န့ၣ် ထံဂုၤကီၢ်ဂၤတသ့ၣ်တဖၣ်ကီၢ်တဘျုးဘ့ၣ်ညါန့ၣ် အတၢ်တကနၣ်ဃုာ်အီၤဘၣ်. အဝဲန့ၣ်တခါ တၢ်ဆူညါတခါန့ၣ် ကီၢ်ပယီၤဒီဘ့ၣ်ခဲအံၤတၢ်အိၣ်သး အါအါဂီၢ်ဂီၢ်န့ၣ် အဝဲကဘီယူၤခးတၢ်ဒီးပှၤဘၣ်သံဘၣ်ပှၢ်ဝဲဒၣ် တၢ်ဘၣ်ဒိဘၣ်ထံးအိၣ်ထီၣ်ဝဲဒၣ်အါအါဂီၢ်ဂီၢ်န့ၣ်လီၤ. ဒီးဆူညါတခါန့ၣ် အဝဲ ယအဲၣ်ဒိးတဲလၢ ယိၤကီၢ် အဝဲအပလ့းတဂၤ အပၢၤကီၢ်တဂၤကွဲးလၢဒၣ်လၢ Facebook ပူၤ လၢခီပညီယိၤကီၢ်ခဲန့ၣ် တၢ်တတၢၢ်တနါဟဲဘၣ်အီၤဒိၣ်ဒိၣ်မုၢ်မုၢ်န့ၣ်လီၤ. အဝဲန့ၣ်ပာ်ဖျါဝဲဒၣ်ဒ်န့ၣ်တခါ တၢ်ဆူညါတခါန့ၣ် အဝဲ Russia ကဟံးန့ၢ်တၢ်ခွဲးတၢ်ယာ် လၢကနုာ်လီၤခးဝဲဒၣ် ယူရိၣ်ထံကီၢ်န့ၣ်ဧါန့ၣ် အဝဲတၢ်ကစီၣ်တခါ တၢ်ဆူညါတခါန့ၣ် အဝဲဆူညါတခါန့ၣ် ပကတဲလဲၣ်န့ၣ် အမဲရကၤ ပ့ဝဲဒၣ် ပကတဲလၢ ပကတဲ Cuba န့ၣ် ဒိၣ်ဒိၣ်မုၢ်မုၢ်န့ၣ်လီၤန့ၣ် အဝဲတၢ်ကစီၣ်အါထီၣ်ဝဲဒၣ်န့ၣ်လီၤ. ဒီးဆူညါတခါန့ၣ် အဝဲအံၣ်စရ့လး ပကတဲလဲၣ်န့ၣ် အမဲရကၤ ဒီးအံရၣ်န့ၣ် မၤသးအတၢ်ဖိမံထီၣ်ကဒီးလံ. အဝဲန့ၣ်တခိၣ်ခံခိၣ်လာ်န့ၣ်လီၤ. အဝဲတၢ်ကစီၣ်လၢယအဲၣ်ဒိးတဲတၢတၢတခါန့ၣ် ထံကီၢ်လၢအတူၢ်လိာ်မ့ၢ်အီၤလဲၣ်သ့ၣ်တဖၣ်န့ၣ် အ consequence တၢ်ပိာ်ထွဲတၢ်ခံန့ၣ်မ့ၢ်ထဲတၢ်ကီတၢ်ခဲလီၤ. စးထီၣ်လၢမ့ၢ်အီၤလဲၣ်ထီၣ်သ့တၢ်စိတၢ်ကမီၤန့ၣ် ပှၤလၢအတူၢ်လိာ်ဝဲဒၣ်န့ၣ်အိၣ်ဒၣ်ဝဲ ပကတဲ Russia ဒီးတရူး ဒီး super power ယါ ဒီး Belarus န့ၣ်လီၤ. ဘၣ်ဆၣ်န့ၣ်ထံကီၢ်အဂုၤအဂၤသ့ၣ်တဖၣ်ဒီး ပှၤကတူၢ်လိာ်အီၤန့ၣ်မ့ၢ်တၢ်လၢအစှၤဒိၣ်မးန့ၣ်လီၤ. ဘၣ်ဆၣ်ဒီးမၤဖဲဝဲမၤဝဲဒၣ် general election မၤဝဲဒၣ်တၢ်ဃုထၢအမိၢ်ဖးဒိၣ်, တၢ်ဃုထၢအမိၢ်ဖးဒိၣ်န့ၣ် ပထံၣ်ဘၣ်လၢ ဝံၤအလီၢ်ခံန့ၣ် ပှၤလၢအလဲၤတူၢ်လိာ်အီၤန့ၣ်မ့ၢ်ဝဲဒၣ် India န့ၣ်လီၤ. ဒီးတၢ်ကစီၣ်လၢအဖုၣ်န့ၣ် အဝဲပှၤကွဲးဖှိၣ်အီၤန့ၣ်လီၤ. အဝဲ ဖဲလၢ India တူၢ်လိာ်အီၤ ကီၢ်လၤသိကီၢ်တူၢ်လိာ်အီၤဝံၤအလီၢ်ခံန့ၣ် ဖဲအဝဲလဲၤတုၤဝဲဒၣ်လၢကီၢ်လၤသိကီၢ်အဆၢကတီၢ်န့ၣ် ပထံၣ်ဘၣ်လၢတၢ်မၤအသး ဒီးကီၢ်လၤသိလၢပကတဲလၢသဲမိၢ်ဒဲး ကလံၤသဝံး မ့ၢ်နီၤ ကလံၤသဝံးလၢအဟဲဝဲဒၣ် ပကတဲမူခိၣ်တကၠိဘၣ် ထံတဟဲဘၣ် နာ်က့န့ၣ်ဟဲဝဲဒၣ်ထဲပကတဲလၢမဲာ်သ့ၣ်တဖၣ်န့ၣ်အိၣ်ထီၣ်ဝဲ ဒီးတကးဒံးဘၣ်န့ၣ် ဟဲက့ၤပိာ်ဝဲဒၣ်အလီၢ်ခံန့ၣ် အဝဲတၢ်လၢအပိာ်ထွဲဒၣ်ခံခီန့ၣ် India ကီၢ်န့ၣ် အဝဲဘၣ်ဃးလၢ education အ curriculum တၢ်ကူၣ်ဘၣ်ကူၣ်သ့အဝဲၤကျိၤ ဒီးပထံၣ်ဘၣ်လၢ Modi လၢအမ့ၢ်ဝဲဒၣ် India ကီၢ်ခိၣ်န့ၣ် စးထီၣ်လၢအဝဲထီၣ်ကီၢ်ခိၣ်န့ၣ် တထၢခံထၢန့ၣ် ပကတဲလၢ ဝန်ကြီး န့ၣ် တဖျိးနီတဂၤဘၣ်မး. ဘၣ်ဆၣ်သနာ်က့န့ၣ် လၢတၢ်တဝီညါအံၤန့ၣ် အဝဲပကတဲလၢ လူထုအုပ်ချုပ်မှု ခီပညီန့ၣ် ထံဖိကီၢ်ဖိထံကီၢ်ဒီဘ့ၣ် ဆန္ဒပြ ဝဲဒၣ်လၢ ပှၤလၢအဖီၣ်ဝဲဒၣ် education system, education နီၣ်ဝံာ်ခံတဂၤန့ၣ် အဝဲ တၢ်မီလီၤတံၢ်ဂီၤလၢအဝဲန့ၣ် ပှၤပၢၤလီၢ်ဆ့ၣ်နီၤအလီၢ်န့ၣ်လီၤ. အဝဲန့ၣ်တခါ ဒီးတကးဒံးဘၣ်န့ၣ် ဆၢကတီၢ်ခဲအံၤန့ၣ် မ့ၢ်ကွၢ်က့ၤန့ၣ် တၢ်ကၠိသထံဒိၣ်ဝဲဒၣ်အါမးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်လၢပှၤကွဲးဒၣ်တဂၤန့ၣ် ခီပညီန့ၣ် အမးဆဲးဟ့ၣ်ဝဲဒၣ်လၢ ပကတဲလဲၣ်န့ၣ် အဟ့ၣ်ဝဲဒၣ် တၢ်ခွဲးတၢ်ယာ် ခီပညီဟ့ၣ်ဝဲဒၣ်တၢ်သ့ၣ်ညါဆူ ထံကီၢ်လၢအဝဲန့ၣ်တူၢ်လိာ်ဒၣ်မ့ၢ်အီၤလဲၣ်သ့ၣ်တဖၣ်အဂီၢ်န့ၣ်လီၤ. ဒီးဆူညါတခါန့ၣ် ပှၤလၢအတူၢ်လိာ်မ့ၢ်အီၤလဲၣ် အတၢ်ကီတၢ်ခဲန့ၣ် လၢ တရူးကီၢ်, တရူးကီၢ်ဒီးပာ်လီၤသးလၢအဝဲန့ၣ်န့ၣ် ပှၤအိၣ်ဒီး ပကတဲတၢ်စိတၢ်ကမီၤ ပှၤအိၣ်ဒီးတၢ်ခွဲးတၢ်ယာ် ပှၤအိၣ်ဒီးတၢ် ဂံၢ်ဘါ ပှၤအိၣ်ဒီးကံၢ်စီလၢပှဲၤလီၤ. ဘၣ်ဆၣ်သနာ်က့န့ၣ် တၢ်လၢ natural disaster မတၤတဂၤမးန့ၣ် တြီဝဲတန့ၢ်ဘၣ်. ဖဲမ့ၢ်အီၤလဲၣ်ဟဲက့ၤပိာ်အလီၢ်ခံန့ၣ် ပထံၣ်ဘၣ်လၢ ไต้ฝุ่นโมเดล မ့ၢ်နီၤ, အဝဲန့ၣ်န့ၣ် လီၤဝဲဒၣ်လၢ တရူးကီၢ်, ဒီးပထံၣ်ဘၣ်လၢတရူးအဖိအလံၤသ့ၣ်တဖၣ်န့ၣ် သံဝဲဒၣ်အါအါဂီၢ်ဂီၢ် ဒီးအခီပနံၣ်သ့ၣ်တဖၣ်စ့ၢ်ကီးန့ၣ် မ့ၢ်အူအီၣ်တၢ် ခီဖျိခီပနံၣ်အမ့ၢ်တၢ်မနုၤသ့ၣ်တဖၣ်န့ၣ် အိၣ်ဝဲဒၣ်အါအါဂီၢ်ဂီၢ်န့ၣ်လီၤ. ဘၣ်ဆၣ်သနာ်က့န့ၣ် ပှၤတနီၤနီၤန့ၣ် ဆိကမိၣ်ဝဲဒၣ်လၢတၢ်ဘၣ်မၤသးလီၤ. နာ်က့န့ၣ် မ့ၢ်ကွၢ်က့ၤလၢ အဝဲပကတဲလၢ ပြည်သူ့ကျိန်စာ မ့ၢ်နီၤ, မ့ၢ်ကွၢ်က့ၤလၢထံဖိကီၢ်ဖိ ပကတဲအကလုာ် အတၢ်တူၢ်ဘၣ်ခီၣ်ဘၣ်အဃိန့ၣ် အဝဲမ့ၢ်စ့ၢ်ကီးဝဲဒၣ်တၢ်တခါလၢ အဝဲန့ၣ်န့ၣ် တၢ်ဘၣ်မၤသး မၤလၢထီၣ်ပှဲၤထီၣ်သးန့ၣ်လီၤ. မ့ၢ်တလၢထီၣ်ပှဲၤထီၣ်ဘၣ်န့ၣ် အဝဲ ကဲထီၣ်အသးတသ့ဘၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် အဝဲတၢ်လၢယအဲၣ်ဒိးတဲအီၤန့ၣ် လီၤလီၤဆီဆီမ့ၢ်နီၤ, လီၤလီၤဆီဆီတၢ်လၢအလဲၤဝဲဒၣ်လၢယိၤကီၢ်လီၤ. လဲၤဝဲဒၣ်လၢယိၤကီၢ်တဘျီဃီန့ၣ် ယိၤအထံဖိကီၢ်ဖိသ့ၣ်တဖၣ်န့ၣ် တူၢ်လိာ်အီၤတနီၤ, နာ်က့အီၤဒီးအဝဲမ့မ့ၢ်လၢပကတဲလၢ လၢလိဒီးအကျါတဂၤန့ၣ် အဝဲပာ်ဖျါထီၣ်ဒၣ်ရှဲရှဲလီၤ. ခီပညီန့ၣ် သးတတူၢ်လိာ်မ့ၢ်အီၤလဲၣ်ဘၣ်, မ့ၢ်အီၤလဲၣ်န့ၣ်မ့ၢ်ဝဲဒၣ် criminal, ခီပညီန့ၣ် ပှၤမၤကမၣ်ဝဲဒၣ်ဟီၣ်ခိၣ်ကွီၢ်မ့ၢ်သ့ၣ်တဖၣ်န့ၣ်လီၤ. ဒီးပထံၣ်ဘၣ်လၢ တၢ်ဂီၤဖိန့ၣ် အဝဲပာ်ဖျါထီၣ်သးဒူဒူ လၢထဲလိဒီးကိညါပူၤ လၢတၢ်အိၣ်ဖှိၣ်အပူၤန့ၣ်လီၤ. အဃိသတးန့ၣ်ဒီး ပလ့ဖီအီၤ ဒီးတၢ်ဆှၢဒီးကီၢ်ဆူတၢ်ချၢန့ၣ်လီၤ. ဒီးလၢပှၤ interview သံသး ပှၤ interview ကီးလၢခံဒီး အဝဲစံးဝဲဒၣ်လၢသးမၤတၢ်န့ၣ် သးမၤတၢ်လၢ ကီၢ်ပယီၤထံဖိကီၢ်ဖိအဂီၢ်လီၤ. သးတမၤလၢသးကစၢ်အဂီၢ်ဘၣ်န့ၣ်လီၤ. အဝဲန့ၣ်တခါ ဒီးဒ်န့ၣ်အသိးန့ၣ် မ့ၢ်ကွၢ်က့ၤလၢလဲၤတုၤဝဲဒၣ်လၢယိၤကီၢ်န့ၣ် ခဲအံၤန့ၣ် တၢ်ကဲထီၣ်အသးကိၢ်ကိၢ်လၢၤလၢၤ လၢ ခၠနဘူရံလၢန့ၣ်ပၤန့ၣ် အဝဲပှၤကါလဲၤနုာ်လီၤတဲာ်ဝဲဒၣ် ပှၤဒၢတဖျၢၣ် ဒီးပှၤသံဝဲစ့ၢ်ကီး, ဒီးခဲအံၤနာ်က့န့ၣ် တကးဒံးဘၣ်န့ၣ် အဝဲတၢ်ကီတၢ်ခဲအိၣ်ထီၣ်ဝဲဒၣ်ဒ်လဲၣ်န့ၣ် ဖဲမဟါတနံၤန့ၣ် အဝဲပှၤကၠိဖိသ့ၣ်တဖၣ် ပကတဲပှၤအိၣ်ဝဲဒၣ်လၢအဟံၣ်တဂၤဒီး အဝဲအိၣ်ဒၣ်ကျိတခိၣ်, ဒီးအဝဲန့ၣ်န့ၣ် ပထံၣ်ဘၣ်လၢအဝဲတဲဒၣ် အဖံအဖုပာ်ကျိမး, နာ်က့ဒီးမၤသးဆိကမိၣ်သးဒ်လဲၣ်, ဆိကမိၣ်တၢ်ဒ်လဲၣ်ဒ်ပတသ့ၣ်ညါမး ဒီးအဝဲန့ၣ်ဖဲလၢနုာ်လီၤဝဲဒၣ်အဆၢကတီၢ်န့ၣ် အဝဲဟံးထီၣ်ဝဲဒၣ်ကျိတခိၣ်န့ၣ်ဝံၤအဆၢကတီၢ်ဒီး ခးသံဝဲဒၣ် အဖုအဖံဝံၤဒီးလဲၤဝဲဒၣ်ဆူကၠိ, ဖဲလၢအလဲၤကၠိတုၤအဆၢကတီၢ်ဒီး အဝဲခးသံစ့ၢ်ကီး အသရၣ်သမါ သ့ၣ်တဖၣ်န့ၣ်လီၤ. ပှၤသံဝဲဒၣ်ခဲလၢာ်န့ၣ် တဲဝဲဒၣ်ပှၤဘၣ်ဒိခဲလၢာ်န့ၣ် ကအိၣ်လၢဂၤ 20 ဒီးသံဝဲဒၣ်ဖဲန့ၣ် ကအိၣ်ဝဲဒၣ်လၢပှၤနွံဂၤ, ဒီးပကတဲလၢ ဘၣ်ဒိဘၣ်ထံးလၢနးကျံၤန့ၣ် ကအိၣ်ဝဲဒၣ်စ့ၢ်ကီးဝဲဒၣ် ပှၤ ခီပညီဘၣ်ဒိဘၣ်ထံးလၢနးကျံၤန့ၣ် ကအိၣ်ဒံးစ့ၢ်ကီးဝဲဒၣ် ပှၤတဘျုးဂၤန့ၣ်လီၤ. တၢ်ကစီၣ်ပာ်ဖျါဒၣ်ဒ်န့ၣ် အဃိသတးဒီးအဝဲန့ၣ်မ့ၢ်ဝဲဒၣ်တၢ်တခါလၢ အဝဲန့ၣ် ပကတဲ တၢ်ဘၣ်ကွၢ်ဆၢၣ်မဲာ်လၢယိၤကီၢ်ဆၢကတီၢ်ခဲအံၤန့ၣ်လီၤ. ဒီးဆူညါတခါန့ၣ် အဝဲယိၤတဂၤ sorry တဲလၢအဂၤတခါ အဝဲန့ၣ်န့ၣ် မင်းအောင်လှိုင် န့ၣ် ခဲအံၤန့ၣ် ကမၤဝဲဒၣ် ရတနာဘိ မြို့သစ်စီမံကိန်း လၢမါတလ့န့ၣ် နီၢ်နီၢ် ရတနာဘိ အဝဲန့ၣ်န့ၣ် ပှၤစးထီၣ်ဒၣ်ခီၣ်ထံးန့ၣ်လၢ ရတနာဘိ City Mart ပှၤစးထီၣ်ဒၣ်န့ၣ် အိၣ်သးရွှေအကျိလံ. နာ်က့န့ၣ် ခီဖျိလၢအဝဲန့ၣ် ပှၤတဟဲမၤဝဲဒၣ် investment ဘၣ်အဃိသတးဒီး အဝဲန့ၣ်တၢ်တကဲထီၣ်လၢၤဘၣ်. ဒီးတုၤလၢတကဲထီၣ်ဘၣ်န့ၣ် ပမ့ၢ်တဲလီၢ်ခံကတၢၢ်န့ၣ် တုၤလၢ NLD အကျိဒၣ်လဲာ်န့ၣ် ကမၤဝဲဒၣ်န့ၣ်တကဲထီၣ်ဘၣ်. ဘၣ်ဆၣ်ဒီးတုၤလၢ မင်းအောင်လှိုင် ထီၣ်ဝဲဒၣ် စစ်အာဏာရှင် ခိၣ်နၢ် ကီၢ်ခိၣ်မ့ၢ်ဂ့ၤ သရူးကျၢၢ်ဘျီဃီဒီး အဝဲ ဒ်အဖိခွါဒီး ဒ်ဖီၣ်ဝဲဒၣ် project အဝဲန့ၣ် လၢအမ့ၢ်ဝဲဒၣ် အီပံစိၤန့ၣ်လီၤ. ဒီးဖဲလၢအဝဲန့ၣ်န့ၣ် အဖိခွါဖီၣ်ဝဲဒၣ် project အဝဲအံၤဒီး လဲၤဘိးဘၣ်သ့ၣ်ညါ ဒ်အမ့ၢ်ကီၢ်ခိၣ်အသိးဒီး လဲၤဘိးဘၣ်သ့ၣ်ညါလီၤစ့ၢ်ကီးဝဲဒၣ်လၢကီၢ်လၤသူကီၢ် လၢပှၤကဟဲဘျၢလီၤဝဲဒၣ် တၢ်ဖိတၢ်လံၤသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် ပှၤတဟဲဘျၢလီၤဘၣ်. ဒီးဖဲလၢအလဲၤတရူးကီၢ်အခါန့ၣ် တဲစ့ၢ်ကီးဝဲ နာ်က့ဒီး အဝဲပှၤတဟဲဘျၢလီၤစ့ၢ်ကီးဘၣ်. ဒီးအဝဲန့ၣ်န့ၣ် ဘၣ်ဃးလၢဖုၣ်ခီၣ်ကီၢ်လၢ Nippon Foundation စ့ၢ်ကီးန့ၣ် အဝဲဃ့စ့ၢ်ကီးတၢ်ခွဲးတၢ်ယာ် လၢပှၤကဘၣ်ဟဲဘျၢလီၤဝဲ ပှၤတဟဲဘျၢလီၤစ့ၢ်ကီးဘၣ်. ဒီးတကးဒံးဘၣ်န့ၣ် ဖဲလၢအလဲၤဝဲဒၣ်လၢ ကီၢ်ကၠီၣ်တဲၣ် မဟါကိၣ်အခါန့ၣ် အဝဲတဲထီၣ်ကဒီးဝဲဒၣ်လၢ အဝဲန့ၣ်န့ၣ် ပှၤကဘၣ်ဟဲဘျၢလီၤကျိၣ်ဘျၢလီၤစ့ ဘၣ်ဃးလၢ ရတနာဘိ မြို့သစ်စီမံကိန်း န့ၣ်လီၤ. ဝံၤသီဝဲန့ၣ် အတၢ်တိာ်ကျဲၤန့ၣ်လီၤ. အဃိသတးဒီး မ့ၢ်ကွၢ်က့ၤန့ၣ် အဝဲထံလၢဟးတဲအဝံၤတဖျၢၣ်န့ၣ် လီၤမ့ၢ်ဆှါနါဝံရၣ်ဒိၣ်မးလံ. ဘၣ်မနုၤန့ၣ် ထံဒိၣ်ကီၢ်လဲၢ် ပှၤအဲၣ်ဒိးမၤတၢ်န့ၣ် ပှၤအဲၣ်ဒိးမၤ ပှၤဟဲအဲၣ်ဒိးဟဲဘျၢလီၤတၢ်ဒီဒူၣ် ပှၤတနီၤနီၤတတူၢ်လိာ်ဝဲဘၣ်ဒ်န့ၣ်ဃီ. အဃိသတးန့ၣ်ဒီး အဝဲသ့ၣ်နာ်က့န့ၣ် အတၢ်ကွၢ်ဆၢၣ်မဲာ် အတၢ်ကီတၢ်ခဲဒုး ယဆိကမိၣ်သးဒုးကအိၣ်ဝဲဒၣ်လီၤ. ကအိၣ်ဝဲဒၣ်လီၤ. မ့မ့ၢ်လၢပကတဲလၢ ဒ်သိးပှၤတၢ်ပၢၢ်ဆၢဖိမ့ၢ်ဂ့ၤ, သ့ၣ်တဖၣ်ဒီး မ့ၢ်ဟး observe လီၤအသး မ့ၢ်ဟးတဲလီၤအသး လၢအဲၣ်ဒိးပှၤအဲၣ်ဒိးဟဲမၤသကိးတၢ်ဒီး ဒ်ဆိကမိၣ်သးပှၤကဟဲဒီဒူၣ်လီၤန့ၣ်နီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်တခါလၢ ပကဘၣ်ပာ်သူၣ်ပာ်သး ဒီးပကဘၣ်ကွၢ်စိတၢ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် အဝဲယိၤအပလ့းပၢၤကီၢ်တဂၤ ကွဲးပာ်ဖျါထီၣ်ဝဲဒၣ်ဒ်လဲၣ်န့ၣ် ဆၢကတီၢ်ခဲအံၤန့ၣ် ယိၤကီၢ်န့ၣ် တၢ်ကဘၣ်ဟဲဘၣ်အီၤလၢတၢ် ပကတဲလဲၣ်န့ၣ် တၢ်ကီတၢ်ခဲကဟဲဘၣ်အီၤသပှၢ်တၢၢ်လီၤန့ၣ် အဝဲကွဲးဖျါဝဲဒၣ်န့ၣ် မ့ၢ်အမံမီၢ်တၢ် မ့ၢ်အနီၢ်ခိအဒုးပတသ့ၣ်ညါဘၣ်. မ့ၢ်ကွဲးဒီးပှၤဘၣ်သးပ့ၤဝဲဒီးပှၤကွဲးလီၤလၢတၢ်ကစီၣ်အပူၤ ဒီဒူၣ်ဒီထၢန့ၣ်လီၤ. ဘၣ်ဆၣ်သနာ်က့န့ၣ် မ့ၢ်ကွၢ်က့ၤလၢအဝဲကွဲးဒၣ်ဒ်န့ၣ်အဃိသတးဒီး တၢ်အိၣ်ထီၣ်ဒ်သိးထံဒိၣ်မ့ၢ်ဂ့ၤ, ဒီးပကတဲလၢပှၤကၠိဖိခးသံလိာ်အသးမ့ၢ်ဂ့ၤ, သ့ၣ်တဖၣ်န့ၣ်အိၣ်ဝဲဒၣ်န့ၣ်လီၤ. ဒီးပကွၢ်က့ၤလၢခဲအံၤန့ၣ် ယိၤကီၢ်နာ်က့န့ၣ် အဝဲမၤဃံမၤဃီၤထီၣ်ဝဲ ဖဲမဲဆီကဝီၤန့ၣ် လီၤဆီဒၣ်လၢပှၤတုၤဝဲဒၣ် ဘၣ်စံပံ မၤလံၡူၣ် သ့ၣ်တဖၣ်န့ၣ် အဝဲခဲအံၤန့ၣ် တၢ်ကီတၢ်ခဲအိၣ်ထီၣ်ဝဲဒၣ် လၢခီပညီန့ၣ် ဃုသ့ၣ်ညါဝဲဒၣ်ဒီးပှၤလၢအမၤဝဲဒၣ်တၢ်သ့ၣ်တဖၣ်န့ၣ် ပကတဲလၢ ခီပညီန့ၣ် အဝဲဃုသ့ၣ်ညါဝဲဒၣ်ဒီးမ့ၢ်ဝဲပှၤမၤဝဲဒၣ်အတိသ့ၣ်တဖၣ် ဒီး မၤဝဲဒၣ်န့ၣ် ပှၤခဲလၢာ်လၢမဲဆီကဝီၤန့ၣ် တဲဒၣ်လၢပှၤတၢ်တိသ့ၣ်တဖၣ်န့ၣ် ကအိၣ်ဝဲဒၣ်ပှၤ 200 ဘျဲၣ်, ဒီးအဝဲန့ၣ်ကဲထီၣ်တၢ်ကီတၢ်ခဲန့ၣ်လီၤ. အဃိသတးန့ၣ် ပှၤသ့ၣ်တဖၣ်န့ၣ် လဲၤတဘူၣ်က့ၤတဘူၣ် ဟးတဘူၣ်ဃ့ၢ်တဘူၣ်ဟးတဘူၣ် အဝဲန့ၣ်အိၣ်ဝဲဒၣ်စ့ၢ်ကီးန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါဝဲစ့ၢ်ကီးန့ၣ်လီၤ. ဒီးဆူညါတခါန့ၣ် ယိၤပၢၤကီၢ်နုာ်လီၤဖီၣ်ဝဲဒၣ်ပှၤဖဲမဲဆီမဟါတဂၤ, အဝဲန့ၣ်န့ၣ် တၢ်ကီတၢ်ခဲ အတၢ်ဖိသၣ်တဂၤန့ၣ် ပှၤတဂၤန့ၣ်ညါကၢ်ကိၣ်လီၤ. ဘၣ်ဆၣ်နာ်န့ၣ် အဝဲမၤဒီး computer တဖျၢၣ်, ဒီးအဝဲန့ၣ်တဲဝဲဒၣ်လၢဘၣ်ထွဲလၢဘၣ်ဃးလၢအသးဒီး gambling ငွေလိမ်ဂိမ်းန့ၣ်လီၤ. ဒီးဖဲလၢအဝဲဘၣ်ထွဲလၢအသးန့ၣ်န့ၣ် တၢ်ခါမၤဆံးဝဲဒၣ်လၢ တနံၣ် တလါမ့ၢ်နီၤ, တလါန့ၣ်ကန့ၢ်ဝဲဒၣ်စ့ယိၤန့ၣ် သၢကကွဲၢ်, ခီပညီကလီၢ် 30 သၢနီၤ, 3 million, တလါန့ၣ်ကန့ၢ် 3 million, တလါန့ၣ် 3 million, ဒီးအဝဲန့ၣ်န့ၣ် တနံၣ်အကတီၢ်ပူၤန့ၣ် ကန့ၢ်ဝဲဒၣ်စ့ယိၤန့ၣ် အကလီၢ် 300 ဒီး ပကတဲလၢ 360 န့ၣ်လီၤ. အဝဲန့ၣ်ကန့ၢ်ဝဲဒၣ် 36 million မ့ၢ်နီၤ, လၢစ့ယိၤန့ၣ်လီၤ. အဃိသတးန့ၣ် ယိၤပၢၤကီၢ်ဖီၣ်အီၤ ဒီးအတၢ်သမံသမိးအီၤစ့ၢ်ကီးန့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲလၢ ကီၢ်ပယီၤအပူၤခဲအံၤန့ၣ် တၢ်ကီတၢ်ခဲအိၣ်ထီၣ်ဝဲဒၣ်လၢ ယဲဝ့အိၣ်ထီၣ် ဘၣ်ဆၣ်သနာ်က့န့ၣ် ပှၤလၢဟ့ၣ်တၢ် ပှၤလၢဟ့ၣ်တၢ် ပကတဲလၢဟ့ၣ်ဝဲဒၣ် တၢ်ကလုၢ်မ့ၢ်ဂ့ၤ ပှၤလၢဖီၣ်နီၣ်ဝံၣ်ခံမ့ၢ်ဂ့ၤန့ၣ် အိၣ်ဒၣ်ဝဲလၢပမ့ၢ်တဲလိၤလိၤန့ၣ် အိၣ်ဒၣ်လၢ ခီပညီအိၣ်ဝဲဒၣ်လၢ အဝဲမ့ၢ်အီၤလဲၤစုပူၤလီၤ. အဃိသတးန့ၣ် တၢ်ဒုးတၢ်ယၤန့ၣ် မ့ၢ်အိၣ်ထီၣ်မ့ၢ်ဂ့ၤ တအိၣ်ထီၣ်မ့ၢ်ဂ့ၤန့ၣ် ပထံၣ်ဘၣ်လၢကဘီယူၤသ့ၣ်တဖၣ်န့ၣ် ခးတၢ်ဒိၣ်ဒိၣ်မုၢ်မုၢ် ခးတၢ်ဒိၣ်ဒိၣ်အါအါ ဒီးပှၤသုးမုၢ်သံၣ်ဘိသ့ၣ်တဖၣ်ဒုးပတတဲဘၣ်. အဝဲန့ၣ်ဟီဒၣ်ဒုၣ်ဒါလီၤ. ဘၣ်ဆၣ်သနာ်က့န့ၣ် လီၤဆီဒၣ်တၢ်လၢ ထံဖိကီၢ်ဖိသ့ၣ်တဖၣ်န့ၣ် ဘၣ်သံဘၣ်ပှၢ်ဝဲဒၣ်အါမးန့ၣ်လီၤ. ဒီးဟံၣ်ဃီသ့ၣ်တဖၣ်န့ၣ် ဘၣ်ဟးဂူာ်ဟးဂီၤဝဲဒၣ်အါမး. ပမ့ၢ်ကွၢ်က့ၤလၢ ငသဲ ပကွၢ်က့ၤလၢအဝဲန့ၣ်န့ၣ် AA အကီၢ်မ့ၢ်နီၤ ရခၢၣ်ကီၢ်န့ၣ် ဟံၣ်လီၤပှီၢ်ဃီလီၤပှီၢ်ဝဲဒၣ်အါမးန့ၣ်လီၤ. ဒီးတကးဒံးဘၣ်န့ၣ် ဖဲမဟါန့ၣ်န့ၣ် လၢဒံၣ်မီစိၤန့ၣ် ပယီၤန့ၣ် ဒ်သိးလၢတၢ်ဒိၣ်စိ ကအိၣ်ဝဲဒၣ်လၢဒံၣ်မီစိၤအဝ့ၢ်ပူၤဒီးအဝဲန့ၣ် ခးတပလုာ်ဝဲဒၣ် တၢ်စုကဝဲၤသ့ၣ်တဖၣ်န့ၣ် အါအါဂီၢ်ဂီၢ် ဒီးတကးဒံးဘၣ်န့ၣ် အဝဲခးဒၣ်ဒီး drone ဒီးကဘီယူၤသ့ၣ်တဖၣ် ဒီးပထံၣ်ဘၣ်လၢအဘၣ်ဒိသံဝဲဒၣ် ပှၤသူၣ်ဘီၣ်သးစၢ်ဒီးပှၤဖိဒံဖိသၣ်သ့ၣ်တဖၣ်န့ၣ်လီၤ. ဒီးပယီၤခဲအံၤန့ၣ် မ့ၢ်ခးတၢ်န့ၣ် အါတက့ၢ် ခးဝဲဒၣ်လၢကၠိလၢကီၢ် တၢ်ဆါဟံၣ်ဆါဒၢးန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. အဃိသတးန့ၣ်ဒီး အတၢ်မၤသ့ၣ်တဖၣ်န့ၣ် အၢထံအံၤလံ. ဘၣ်ဆၣ်သနာ်က့န့ၣ် ပှၤလၢအအိၣ်ဃိအီၤ ပှၤလၢဖံးသကိးမၤသကိးတၢ်ဒီးအိၣ်လီၤ. အဃိသတးန့ၣ် ပှၤဂ့ၤအိၣ်ဒၣ်သကိး ပှၤအၢအိၣ်ဒၣ်သကိး ပှၤဝံအိၣ်ဒၣ်သကိး ပှၤနါအိၣ်ဒၣ်သကိး. အဃိသတးဒီး အဝဲန့ၣ်န့ၣ် မ့ၢ်ဝဲဒၣ်တၢ်တခါလၢအဝဲ တၢ်ကစီၣ်ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. ဒီးဆူညါတခါ ပထံၣ်ဘၣ်လၢခဲအံၤန့ၣ်န့ၣ် တၢ်လၢထံဆၢကီၢ်ဆၢန့ၣ် ပကတဲလၢအိၣ်ဒီး security လီၤ. Security န့ၣ် ကသိဒၣ်လၢပကတဲလၢကလံၤကျါဒီးကအိၣ်, ကသိလၢဟီၣ်ခိၣ်အလိၤဒီးကအိၣ်, လၢဟီၣ်ခိၣ်ဖီလာ်ဒီးကအိၣ်. ပထံၣ်ဘၣ်လၢ North Korea န့ၣ် အိၣ်ဝဲဒၣ်လၢ South Korea အဖီခိၣ်. အဃိသတးန့ၣ်န့ၣ် ဖဲလၢတၢ်စိၤဒီးထံဒိၣ်ဝဲဒၣ် အဆၢကတီၢ်ဒ်ဒိၣ်ဒိၣ်အါအါအဃိသတးန့ၣ် ပထံၣ်ဘၣ်လၢ South Korea, North Korea အမ့ၣ်ပိၢ်ထါဆါသ့ၣ်တဖၣ်န့ၣ် လီၤထွံန့ၢ်စ့ၢ်ကီးဝဲဒၣ်ဆူ North Korea, South Korea အကီၢ်လီၤန့ၣ် အဝဲတၢ်ကစီၣ်အါထီၣ်ဝဲဒၣ် ဒီးအဝဲန့ၣ်န့ၣ် ဘၣ်ဃးလၢ ပကတဲလၢပှၤဃုသ့ၣ်ညါဝဲဒၣ်မ့ၣ်ပိၢ်ထါဆါ ဒီးမၤရှဲမၤပျီဝဲဒၣ်မ့ၣ်ပိၢ်ထါဆါ ဒ်အမ့ၢ်ဝဲဒၣ် South Korea အသုးဖိသ့ၣ်တဖၣ်န့ၣ် စံးထီၣ်မူဒါ ဒီးအဝဲန့ၣ် ပကတဲလၢမၤရှဲမၤပျီကွံာ်ဝဲဒၣ် တၢ်စုကဝဲၤ လၢအဟဲလီၤထုဝဲဒၣ် လၢအကီၢ်ပူၤသ့ၣ်တဖၣ်န့ၣ်လီၤန့ၣ် တၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. ဒီးဆူညါတခါန့ၣ် ယအဲၣ်ဒိးတဲလၢ Ukraine အတၢ်ဒုး ဒီးအမဲရကၤအတၢ်ဘၣ်ထွဲ ဒီးအဝဲန့ၣ်န့ၣ် Putin အတၢ်ဟူးတၢ်ဂဲၤ ပထံၣ်ဘၣ်လၢ Ukraine ခဲအံၤန့ၣ် အတၢ်ကူၣ်ဘၣ်ကူၣ်သ့မၤသးအသိးအပတီၢ်န့ၣ်အိၣ်ထီၣ် ဒီးအဝဲန့ၣ်သူဝဲဒၣ် drone န့ၣ် အပတီၢ်ထီထီၣ် အပတီၢ်တုၤလၢအဝဲသ့ၣ်တဖၣ်န့ၣ် မ့ၢ်ခးဝဲဒၣ် direct တဘျီဃီလၢ Moscow မ့ၢ်နီၤ, Moscow န့ၣ်ကတုၤဝဲဒၣ်လီၤ. ခးဒၣ် Moscow န့ၣ်ကတုၤဝဲဒၣ်လီၤ. အ drone သ့ၣ်တဖၣ်န့ၣ် ကလဲၤခးဒၣ်လၢ မဲၢ်ရမုၢ်န့ၣ် sorry, အဝဲခးဒၣ်လၢ Moscow န့ၣ် ကတုၤ direct ဒၣ်န့ၣ်လီၤ. ဖဲလၢကခးဒၣ် Moscow န့ၣ် အဃိသတးဒီး Ukraine အတၢ်စုကဝဲၤသ့ၣ်တဖၣ်န့ၣ် ဆူၣ်ထီၣ်, ဒီးပကတဲတၢ်ပီးတၢ်လီသ့ၣ်တဖၣ်န့ၣ် ဂ့ၤထီၣ်, အဃိသတးဒီးအဝဲန့ၣ် Russia နာ်က့န့ၣ် အဝဲဆိကမိၣ်ဝဲဒၣ်လၢ တၢ်ဝဲန့ၣ်မ့ၢ် EU ကပာ်ဃုာ်ဧါ တပာ်ဃုာ်ဧါဒီး တသ့ၣ်ညါဝဲဘၣ်. ဘၣ်ဆၣ်ဒီးတၢ်လၢအဝဲန့ၣ် အမဲရကၤ တၢ်လၢအဝဲန့ၣ်န့ၣ် Ukraine တၢ်လၢ Russia ပာ်ကွၢ်ဝဲဒၣ်တၢ်အိၣ်သးဝးဝးဒီးအဝဲခဲအံၤန့ၣ် အဝဲ ဟံးန့ၢ်တၢ်ခွဲးတၢ်ယာ်တခါ ဟံးန့ၢ်တၢ်ခွဲးတၢ်ယာ်တခါန့ၣ်ဒ်လဲၣ်န့ၣ် အဝဲပာ်ဝဲဒၣ်လၢဆၢကတီၢ်ခဲအံၤန့ၣ် တၢ်ကစီၣ်ဟးထီၣ်ဝဲဒၣ် ကီလၢဟးလၢတဒ်သိး တၢ်ကစီၣ်လၢပကတဲမုၢ်နၤလၢအဝဲတဲဒၣ်လၢအဝဲန့ၣ် အမဲရကၤန့ၣ် အတၢ်စုကဝဲၤလီၤစှၤလံ, အတၢ်စုကဝဲၤတလၢတပှဲၤလၢၤဘၣ်. အဃိသတးဒီးအဝဲန့ၣ်န့ၣ် Ukraine န့ၣ် လၢ Russia န့ၣ် ကဟံးန့ၢ်တၢ်ခွဲးတၢ်ယာ်ဒီး ကနုာ်လီၤဒုးဝဲဒၣ် ပကတဲ NATO ထံကီၢ် သိၣ်မှံၤထံကီၢ်သ့ၣ်တဖၣ်န့ၣ်န့ၣ် အဝဲ ပှၤတယွဲၢ်ဝဲတဘၣ်ဘၣ်. ဘၣ်ဆၣ်ဒီးအဝဲန့ၣ်န့ၣ် မ့ၢ်စ့ၢ်ကီးတၢ်ခွဲးတၢ်ယာ်ဖးဒိၣ်တခါလၢ အဝဲန့ၣ် ပကတဲလၢ တၢ်ခွဲးတၢ်ယာ်ဖးဒိၣ်တခါလၢ Russia ကနုာ်လီၤဒုး ဒီး Russia ကဘၣ် ဟူးဂဲၤဝဲဒၣ်န့ၣ်လီၤ. အဝဲန့ၣ်န့ၣ်ဒီး ပှၤအါဂၤသိသးဝဲဒၣ်န့ၣ်ထီၣ်ဒုးမ့ၢ်တမ့ၢ်ဒုး တသ့ၣ်ညါဘၣ်. ဒီးဆူညါတခါန့ၣ် ပမ့ၢ်ကွၢ်က့ၤလၢ လဲယၤလဲဝဲ တၢ်လၢထံရူၢ်ကီၢ်သဲးန့ၣ်အိၣ်ဝဲဒၣ် left, right အိၣ်ဝဲဒၣ်စုစ့ၣ်ဖိအထံရူၢ်ကီၢ်သဲး, ပှၤစုထွဲဖိအထံရူၢ်ကီၢ်သဲး, democracy ကမ့ၢ်ဝဲဒၣ်ပှၤစုထွဲဖိ, ဒီးပှၤစုစ့ၣ်ဖိကမ့ၢ်ဝဲဒၣ် communism န့ၣ်လီၤ. ဒီးပကွၢ်က့ၤလၢအဝဲန့ၣ်န့ၣ် အမဲရကၤဒုးလိာ်သးဒီး Cuba လၢညါခီ, Cuba လၢအဝဲန့ၣ်ဘၣ်တၢ်တီခိၣ်မ့ၢ်အီၤလၢ ပကတဲ Che Guevara မ့ၢ်ဂ့ၤ, ဒီးမ့ၢ် Castro မ့ၢ်ဂ့ၤန့ၣ် အဝဲမၤနၢၤတၢ်အါမးမ့ၢ်နီၤ. မၤနၢၤတၢ်အါမးအဃိသတးန့ၣ် အမဲရကၤန့ၣ် ထီၣ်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 ဒီးပာ်ဝဲဒၣ်ဒ်န့ၣ်. ဘၣ်ဆၣ်သနာ်က့န့ၣ် Cuba ထံကီၢ်ဃီန့ၣ် အိၣ်လၢတ့ၢ်အမဲရကၤ, အိၣ်ဘူးဝဲဒၣ်ဒီး အမဲရကၤလီၤ. အဃိသတးန့ၣ် အဝဲဖံးသကိးမၤသကိးလၢအဝဲန့ၣ်န့ၣ် ဟံးဝဲဒၣ်တၢ်စုကဝဲၤဒ်သိးလၢ Russia မ့ၢ်ဂ့ၤ လၢတရူးမ့ၢ်ဂ့ၤ, ဒီးတၢ်ဘၣ်ယိၣ်သ့ၣ်တဖၣ်န့ၣ် အိၣ်ဒိၣ်ထီၣ်ဒိၣ်ထီၣ်လၢအမဲရကၤအဂီၢ်လီၤ. ဒီးလၢတၢ်ဘၣ်ယိၣ်ဒိၣ်ထီၣ်ဒ်န့ၣ် အဃိသတးန့ၣ် အဝဲပထံၣ်ဘၣ်လၢ ခါအံၤန့ၣ်န့ၣ် စီးပွားရေးပိတ်ဆို့ မ့ၢ်နီၤ, ပှၤမၤမုၢ်ကျိၤဝဲၤကွာ်ဖးဒိၣ်န့ၣ် တဘျုးဂၤညါလၢ အဝဲန့ၣ်န့ၣ် အမဲရကၤ ဒဏ်ခတ်ပိတ်ဆို့ အီၤ ခီပညီတပှ့ၤယၤတၢ်တဆါယၤတၢ်ဘၣ်န့ၣ် အိၣ်ဝဲဒၣ်ဒီဒူၣ်, ဒီးတကးဒံးဘၣ်န့ၣ်ခဲအံၤန့ၣ် အဝဲပထံၣ်ဘၣ်လၢ အဝဲန့ၣ်န့ၣ် Cuba ကီၢ်န့ၣ် အဝဲ ပထံၣ်ဘၣ်လၢဒ်သိးမ့ၣ်အူဖးဆါလီၤစၢ်စံ အသိဖီအုးသ့ၣ်တဖၣ်န့ၣ် အမဲရကၤပ့းတၢ်ခဲလၢာ်လီၤ. အဃိသတးန့ၣ်န့ၣ် မ့ၢ်ကတဝဲဒၣ်ကန့ၢ်ဆံးယံာ်လဲၣ်, ဒီးတဝဲတန့ၢ်ဆံးယံာ်လဲၣ်, ကဆဲးမၤဆံးယံာ်လဲၣ်ခီဒီး အဝဲဒိးသန့ၤအသးလၢအမဲရကၤသ့ၣ်တဖၣ်အတၢ်ဟူးတၢ်ဂဲၤန့ၣ်လီၤ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤဟီဒီး အဝဲ မ့ၢ်ဝဲဒၣ်တၢ်ဖးဒိၣ်တခါ လၢအဝဲန့ၣ်န့ၣ် ပှၤစုစ့ၣ်ထွဲ ပှၤစုစ့ၣ်ဖိ ပှၤစုထွဲဖိ အတၢ်ဘၣ်ထွဲဘၣ်ဃးလိာ်သး ဒီးအတၢ်ဟူးတၢ်ဂဲၤန့ၣ်လီၤ. အဝဲန့ၣ် တၢ်လၢယအဲၣ်ဒိးပာ်ဖျါန့ၣ်လီၤ. ဒီးလီၢ်ခံကတၢၢ်ယအဲၣ်ဒိးတဲဝဲဒၣ် ခဲအံၤန့ၣ် မ့ၢ်ကွၢ်လၢ Putin ဒီး Donald Trump န့ၣ် မၤသးအသိးအဝဲန့ၣ် လဲၤဖီၣ်ဝဲဒၣ်ဂုၢ်သီတဘိလီၤ. ဖီၣ်ဝဲဒီးပျၢ်ကွံာ်ဝဲဒီးပျၢ်တဘူၣ်လၢၤ ဖီၣ်ဃံထီၣ်ဒီးဖီၣ်ဃံတန့ၢ်လၢၤလၢၤ. ဘၣ်မနုၤဃိလဲၣ်န့ၣ် Russia န့ၣ် နုာ်လီၤဒုးဝဲဒၣ် Ukraine န့ၣ် ဆံးဝဲဒၣ်လၢ ပကတဲလၢ တလါစံမၤက့ တလါတၢ်ရဲၣ်တၢ်ကျဲၤ သၢလါတၢ်ရဲၣ်တၢ်ကျဲၤ တနံၣ်တၢ်ရဲၣ် ဘၣ်ဆၣ်နာ်က့န့ၣ် မၤဝဲဒ်ယံာ်အတၢ်ဒ့နးထီၣ် မၤဝဲဒ်ယံာ်အတၢ်ဒ့ကီထီၣ် မၤဝဲဒ်ယံာ်ဒီး အတၢ်ဒ့ဃံထီၣ် အဃိသတးန့ၣ်ဒီး ကမ့ၢ်ပတၢ်ပာ်ပတုာ်ကွံာ်ဝဲဒၣ် အဝဲန့ၣ်အမံၤတဂ့ၤဂ့ၤ, တပာ်ပတုာ်ဝဲဒၣ်ထံဖိကီၢ်ဖိသ့ၣ်တဖၣ်ဒီးဘၣ်သံဘၣ်ပှၢ် သုးမုၢ်သံၣ်ဘိသ့ၣ်တဖၣ်ဒီးဘၣ်သံဘၣ်ပှၢ် ဒီးဘၣ်ကိးန့ၢ်ဝဲဒၣ်အသိၣ်မှံၤထံကီၢ် လၢအတၢ်ကဘၣ်ဒုးသကိးတၢ်ဒီးအီၤန့ၣ်လီၤ. ဒ်န့ၣ်အသိး Donald Trump စ့ၢ်ကီးန့ၣ် နုာ်လီၤမၤဝဲဒၣ် Venezuela န့ၣ် ဃဲဃဲဖိလီၤ. လၢစှၤနၣ်ရံၣ်အတီၢ်ပူၤလီၤ လဲၤဖီၣ်ဝဲဒၣ် Maduro မ့ၢ်နီၤ Nicolas Nicolas န့ၣ် ဘၣ်ဆၣ်ဒီးအဝဲတိလၢ Iran တခါန့ၣ် တပျံၤဝဲဒၣ်န့ၣ် ဖးယံာ်မ့ၢ်နီၤ, ဖးယံာ် နာ်က့န့ၣ် တၢ်တကဲထီၣ်ဘၣ် နာ်က့ဒီးတုၤလၢအဝဲန့ၣ်န့ၣ် တၢ်ကစီၣ်အါထီၣ်ဝဲဒၣ်လၢ အမဲရကၤနာ်က့န့ၣ် တၢ်ပီးတၢ်လီတၢ်စုကဝဲၤ တလၢတပှဲၤလၢၤဘၣ်န့ၣ် အဝဲပှၤတနီၤတဲဝဲဒၣ်န့ၣ်လီၤ. ဘၣ်ဆၣ်နာ်က့လၢပှဲၤမ့ၢ်ဂ့ၤ တလၢပှဲၤမ့ၢ်ဂ့ၤန့ၣ် ဒိးသန့ၤအသးလၢအဝဲသ့ၣ်တဖၣ်တၢ်ဟူးတၢ်ဂဲၤလီၤ. ဒီးယလဲၤထံၣ်လၢပှၤမၤဝဲဒၣ် ပှၤတ့ဝဲဒၣ်တၢ်ဂီၤတဘ့ၣ် ပှၤမ့ၢ်တ့လီၤဝဲဒၣ် အဝဲ Iran ကီၢ်ခိၣ်အဂီၤ, ဒီးအဝဲန့ၣ်လၢန့ၣ်တဘ့ၣ်န့ၣ် တ့ဝဲဒၣ် Ukraine အကီၢ်ခိၣ်အဂီၤန့ၣ်လီၤ. ဖဲန့ၣ်အဆၢကတီၢ်န့ၣ် Ukraine အကီၢ်ခိၣ်န့ၣ် ဘၣ်တၢ်လဲၤထိအီၤလၢ Putin လီၤ. ဒီးတ့ဝဲဒၣ်န့ၣ် တ့ဝဲဒၣ်ဒ်သိးပှၤကိးလၢကဲမ့ၢ်နီၤ, ကစၢၢ်ခိၣ်ကိးဝဲဒၣ်လၢကဲ, ပှၤမၤတချၢးထံန့ၣ်, အဃိသတးန့ၣ်ဒီးအဝဲ ပကတဲလၢအဝဲနုာ်လီၤဘျီဃီန့ၣ် တုၤလၢအဝဲထိဝဲဒၣ်န့ၣ် ထိဝဲအစုဒီးကဲထီ, ထိဝဲအခီၣ်ဒီးကဲထီ, ထိဝဲဒီးကဲထီဂ့ၤဂ့ၤ ဒီးအဝဲ Putin လီၤစ့လၢတၢ်ဘၢၣ်စၢၤ ပှၤဂဲၤက့ၤတခါန့ၣ်, ပှၤဂဲၤလိာ်ကွဲ ပှၤကးဝဲဒၣ် AI တခါန့ၣ်, ဒ်န့ၣ်အသိးန့ၣ် အမဲရကၤနာ်က့န့ၣ် ပကတဲလၢ အခီန့ၣ်သး Donald Trump နာ်က့န့ၣ် ဆဲးဖးန့ၢ်အီၤသးဒီးအဝဲခိၣ်သွံထီဝဲ, အဝဲတဒၢးဝဲဒၣ်လဲၤထိဘၣ်ဝဲဒၣ်ပှၤကးတိတဒုန့ၣ်, ထိဝဲအစုဒု အစုဒုကဲထီ, ထိဝဲအခီၣ်ဒ့ ခီၣ်ဒ့ကဲထီ, ထိဝဲလၢ အခီၣ်ဒ့ဒီးခီၣ်ဒ့ကဲထီ တုၤအတၢ်ဝဲ အတၢ်လီၤဘၣ်လၢလိၤတကးဒံးဘၣ်န့ၣ် အဝဲကဘျၢးလၢခိၣ်သးဃဲအဆူၣ်ထီလီၤဒီး အဝဲကဲဝဲဒၣ် ကဲလၢာ်ဝဲဒၣ်ခီန့ၣ်န့ၣ် ပကတဲညီလိၤလိၤဒီးကဲလၢာ်ဝဲဒၣ်ပှၤကဲခါန့ၣ် အဝဲဒီးကဲထီၣ်ဝံၤလီၤ တၢ်ဃဲၤပှဲၤန့ၣ် တၢ်ကွဲးဖှိၣ်န့ၣ်ကတၢၢ်ဖဲမး အဃိသတးန့ၣ်ဒီး မ့ၢ်ကွၢ်က့ၤပှၤခံဂၤန့ၣ် အဝဲနုာ်လီၤတခါန့ၣ် ကဲအီၤတၢ်ကမၣ်ဖးဒိၣ်လၢအဂီၢ်လီၤ. ဘၣ်ဆၣ်သနာ်က့န့ၣ် ကဟူးဂဲၤဒ်လဲၣ် ကလဲၤဒ်လဲၣ်ခီဒီး အဝဲ ဆူမဲာ်ညါဒီးပကွၢ်သးအီၤသ့နီၤ နာ်က့ခဲအံၤဒီးတဆှီဒံးအသးက့ၤဘၣ် နာ်က့ဒီး Russia ဒီး Ukraine တၢ်တဲသကိးတၢ်မနုၤဆံးတပျ့ၤဘၣ် နာ်က့မ့ၢ်ကွၢ်က့ၤလၢ Iran ဒီးအမဲရကၤဒီး မၤသးသိခဲန့ၣ် မၤသးသိအဲၣ်ဒိးတဲဝဲဒၣ်လၢ အတၢ်စံးပျ့ၤဒီးဝဲဒၣ်ကယီကယီ လၢတၢ်ကတဲသကိးအဂီၢ် ပမ့ၢ်ဘၣ်ဃးဒီး အဝဲန့ၣ်န့ၣ် နီၢ်နီၢ်အမဲရကၤန့ၣ် တၢ်ဂ့ၢ်ခံထံၣ်လီၤ. Hormuz ယံာ်လၢကန့ၣ် အဝဲတၢ်ကဘၣ်ပျဲ free အီၤ ခံထံၣ်တထံၣ်န့ၣ် အဝဲ ခံထံၣ်တထံၣ်န့ၣ် အဝဲန့ၣ်န့ၣ် ခံထံၣ်တထံၣ်န့ၣ် မ့မ့ၢ်လၢခါဃီန့ၣ်ဟီန့ၣ် တၢ်ကဘၣ် မ့မ့ၢ်လၢအဝဲ nuclear တၢ်ဂ့ၢ်န့ၣ် တၢ်တဘၣ်မၤဘၣ် လၢတၢ်ဂ့ၢ်ခံထံၣ်န့ၣ်အဃိသတးဒီး Iran န့ၣ်တတူၢ်လိာ်ဝဲမ့ၢ်နီၤ အဃိသတးဒီးအဝဲန့ၣ် ပဲတံပဲခါသ့ၣ်တဖၣ်န့ၣ် လဲၤဝဲဒၣ်ဒီယုၢ်န့ၣ်လီၤနီၤ. အဃိသတးဒီး ဒ်သိးပကတဲလၢ Hamas မ့ၢ်ဂ့ၤ Hezbollah မ့ၢ်ဂ့ၤ လၢအဒုးဝဲဒၣ်အံၣ်စရ့လးနာ်က့န့ၣ် အဝဲ အတၢ်ကီတၢ်ခဲအိၣ်စ့ၢ်ကီးလီၤ. ဒီးပကွၢ်က့ၤလၢ ပှၤဒုးတၢ်လၢဟီၣ်ခိၣ်ချၢန့ၣ် တဲဝဲဒၣ်ဒုးတၢ်ဒ်ယံာ်ခီၣ်လီၤဒ်ဒုးလီၤ. ဘၣ်ဆၣ်သနာ်က့န့ၣ် တၢ်လၢလီၤလီၤဆီဆီလၢအံၣ်စရ့လးတဖုန့ၣ် ဒ်ဒုးတၢ်ဒီးဒ်ထူအီၣ်တီဒီး ဒ်ဒုးတၢ်ဒီးဆံးဒ်အါထီၣ် ဒ်ဒုးတၢ်ဒီးပှၤဒ်အါထီၣ် ဒ်ဒုးတၢ်ဒီးသကိးဒ်ဂ့ၤထီၣ်န့ၣ် အဝဲမ့ၢ်ဝဲဒၣ်တၢ်တခါလၢအလီၤဆိကမိၣ်လီၤ. ဒီးပကွၢ်က့ၤလၢပှၤလၢအမၤသံမၤဝီတၢ်န့ၣ်န့ၣ် ပှၤမ့ၢ်ထုးထီၣ်လၢ ICC ICJ မ့ၢ်ဟးဝဲလၢပှၤထံပှၤကီၢ်တဘူၣ်ဘၣ် ပှၤဟးဘူၣ်န့ၣ် အိၣ်ဒၣ်ဝဲမ့ၢ်အီၤလဲၣ်ဒီး န့ၢ်တၢ်ညၣ်ဟူလီၤ. အဝဲန့ၣ်န့ၣ် အမဲရကၤ ထံၣ်ဝဲဒၣ်လၢပှၤဝဲန့ၣ်မ့ၢ်လဲၤတၢ်ကဖီၣ်နာ်က့န့ၣ် Donald Trump ဟ့ၣ်အီၤဝဲဒၣ် ပကတဲ security အတၢ်အုၣ်ကီၤအီၤ မူးမူးနီၢ်နီၢ် က defend အီၤ မူးမူးနီၢ်နီၢ် အဃိသတးန့ၣ် လဲၤလၢအမဲရကၤနာ်က့ တဘၣ်တၢ်နီတမံၤဘၣ်. အဃိသတးန့ၣ်န့ၣ် တၢ်ခဲလၢာ်န့ၣ် နမ့ၢ်ထံဆါ နမ့ၢ် strong နမ့ၢ်အိၣ်ဒီး နတၢ်စုကဝဲၤလၢအဂ့ၤ နဂံၢ်နဘါမ့ၢ်အါ နတၢ်ပီးတၢ်လီမ့ၢ်အါ နသုးမုၢ်သံၣ်ဘိမ့ၢ်အါန့ၣ် လဲၤနကွၢ်မတၤကမၤနၤလဲၣ်. အဃိသတးန့ၣ် မ့ၢ်အီၤလဲၤနာ်က့န့ၣ် အတၢ်အိၣ်ဖဲအကြၢးအဃိသတးန့ၣ် လဲၤလၢယိၤကီၢ် လဲၤလၢ India ကီၢ် လဲၤဖဲလဲၣ်ဖဲလဲၣ် မတၤတဂၤမးတဖီၣ်အီၤ မတၤတဂၤမး တမၤတၢ်နီတမံၤအီၤမ့ၢ်နီၤ. အဃိသတးန့ၣ်ဒီး အဝဲမ့ၢ်တၢ်တခါလၢပကဘၣ်ဆိကမိၣ်လီၤ. မ့မ့ၢ်လၢနၤနၤပှၤပှၤဒုးပတၢ်တအိၣ်နီတမံၤဒီး မ့ၢ်တုၤလၢပှၤထုးထီၣ်ဝဲဒၣ်န့ၣ်ဒီး နတယၢၢ်လီၤနသးဘၣ်လီၤ မူနီၢ်ဟီ အဝဲန့ၣ်တိၢ်တၢ်န့ၣ်လံ. အဝဲန့ၣ်ဒီးတၢ်လၢယအဲၣ်ဒိးတဲ ဒုးနၢ်ဟူ ဒုးသ့ၣ်ညါလိာ်သးန့ၣ်လီၤ. နီၢ်ကီၢ်စူၣ်ချ့ဒီး တၢ်ခံ ကဂုၤကဂၤဘၣ် ကိးနီၢ်ဂၤဒဲးတက့ၢ်.